လၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. တချုးလဲၤတဆူတၢ်ပဲာ်ထံနီၤဖးဒီးတၢ်ကစီၣ်ဒံးဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ် နပှၤကလုာ်ယပှၤကညီထံချၢကီၢ်ချၢ, မ်ခရံာ်အိၣ်ဖျဲၣ်ဒီး ခရံာ်အနံၣ်ထီၣ်သီကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုာ်အီပှဲၤန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ကစီၣ်ဖုၣ်ကိာ် ကီၢ်ရ့ၣ်ဘံဝဲသုးက့လွံၢ်ဟီၣ်ကဝီၤ အပူၤကွံာ်တသီန့ၣ် ပယီၤအကဘီယူၤဟဲဝဲဒၣ်ခံဘ့ၣ်, ဟဲကွၢ်ဝဲဒၣ်သုးက့လွံၢ်ဟီၣ်ကဝီၤ, ဟဲဒိဒီးဝဲဒၣ်တၢ်ဂီၤတၢ်ဖီၣ်ခဲလၢာ်လီၤ. ဒီးဟးဆှီဃီၤဝဲထံဆၢကီၢ်ဆၢ, ဒီးတၢ်အိၣ်သးခဲလၢာ်ခဲဆ့ဒီး လူၤကွၢ်ဝဲဒၣ်ဒီးကဘီယူၤန့ၣ်လီၤ. ဒီးပကတဲဒီးဖဲက့ၤဝဲဒၣ်တကီၢ်ခါန့ၣ်ဒီး သုးကဘီယူၤဖိတဖၣ်ဟဲဒီးဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ, ဒီးဟဲဒိန့ၢ်ဝဲတၢ်ဂီၤတၢ်ဖီၣ်ခဲလၢာ်လီၤ. ဒီးတဘျီဃီပယီၤန့ၣ် အတၢ်တိာ်လၢနံၣ်လၢကဟဲဝဲအံၤန့ၣ် ကထီၣ်ကွၢ်ဝဲဒၣ် ကီၢ်ရ့ၣ်ဘံဒွဲသုးက့လွံၢ်ဟီၣ်ကဝီၤန့ၣ်လီၤ. ဒီးကမၤကွၢ်ဝဲဒၣ် ဒီးထံဆၢကီၢ်ဆၢဒၣ်လဲာ်န့ၣ် ကပာ်လီၤဝဲဒၣ်အသုးမုၢ်သံၣ်ဘိ ဒီးတဘျီဃီသုးခိၣ်သးမံညီၤဖိဟ့ၣ်ပလီၢ်ဘၣ်စ့ၢ်ကီး သုးက့လွံၢ်သုးခိၣ်သုးနၢ်သူၣ်ဒူ လၢသုကအိၣ်ဒီးတၢ်ပလီၢ်ပဒီ သုကအိၣ်ဒီးတၢ်ကတဲာ်ကတီၤသုသးဂ့ၤဂ့ၤဘၣ်ဘၣ်န့ၣ်လီၤ. လၢပတၢ်အိၣ်တၢ်ဆိးအပူၤမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤန့ၣ် ဟံးန့ၢ်အီၤတၢ်ဘံၣ်တၢ်ဘၢဂ့ၤဂ့ၤဘၣ်ဘၣ်. ပယီၤအံၤန့ၣ်အိၣ်ဒီးအတၢ်တိာ်လၢဒၣ်ကထီၣ်ကွၢ်ကဒီးသုးက့လွံၢ်ဒီးတဘျီဒီး နီၣ်ဖျိးကွံာ်ဝဲဒၣ်သုးမုၢ်သံၣ်ဘိဒီးသုးခိၣ်သုးနၢ်ကဒီးတဘျီကဒီးန့ၣ်လီၤ. အဃိန့ၣ် ပကတဲယဲလဲၣ် တၢ်အီၣ်တၢ်အီမ့ၢ်ဂ့ၤ, ကျိချံကျိသၣ်မ့ၢ်ဂ့ၤ, တၢ်စုကဝဲၤမ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ အိၣ်ဒီးတၢ်ကတဲာ်ကတီၤလၢအဂ့ၤကတၢၢ်. ဒီးတဘျီဃီပခိၣ်ပနၢ်လၢဒၣ်အအိၣ်လၢပယီၤပူၤန့ၣ် သုကနာ်အီၣ်နာ်အီဒီးပယီၤလ့ၤတုၤလ့ၤတီၤတခီဧါ. ဒ်သိးဒီးသုတၢ်ထူးတၢ်တီၤမ့ၢ်ဂ့ၤ, ဒ်သိးသုတၢ်ဖိတၢ်လံၤမ့ၢ်ဂ့ၤန့ၣ် တတုၤလၢပယီၤအစုပူၤတဂ့ၤဒီး သုကဘၣ်ဟုကယာ်အီၤ, သုကဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢ, တဘၣ်နာ်အီၣ်နာ်အီပယီၤလ့ၤတုၤလ့ၤတီၤတဂ့ၤ. တၢ်လၢပယီၤဒီးပဒုၣ်ပဒါန့ၣ်မ့ၢ်ဒၣ်တၢ်တမံၤဃီလီၤ. အဃိန့ၣ် တဘၣ်နာ်အီၣ်နာ်အီလ့ၤတုၤလ့ၤတီၤတဂ့ၤ. သုကဘၣ်နာ်အီၣ်နာ်အီလၢဒၣ် ပခိၣ်ပနၢ်ပသူၣ်ဒူတဖၣ်အဂီၢ် ဒီးသုကဘၣ်ဟ့ၣ်ကူၣ်ဟ့ၣ်ဖးစ့ၢ်ကီးလၢဒၣ်တၢ်တမံၤဂ့ၤတမံၤဂ့ၤန့ၣ် သုတဘၣ်လဲၤဟ့ၣ်ကူၣ်ဟ့ၣ်ဖးပယီၤတဂ့ၤ. တဘၣ်နာ်အီၣ်နာ်အီပယီၤလ့ၤတုၤလ့ၤတီၤတဂ့ၤ. ပယီၤအံၤန့ၣ်အိၣ်ဒီးအတၢ်တိာ်လၢဒၣ်ကထီၣ်ကဒါက့ၤဒီးသုးက့လွံၢ်တဘျီလၢကမၤရှဲမၤပျီက့ၤဝဲဒၣ်န့ၣ်လီၤ. ပယီၤအကဘီယူၤလၢအဟဲဝဲအံၤန့ၣ် အိၣ်ဒီးအတၢ်တိာ်ဒီးအတၢ်မုၢ်လၢ်လၢဒၣ် ကထီၣ်မၤရှဲမၤပျီက့ၤဝဲဒၣ်သုးက့လွံၢ်အဟီၣ်ကဝီၤန့ၣ်လီၤ. တဘျီဃီသုဝဲသ့ၣ်ဟဲဒိးန့ၢ်တၢ်ဂီၤတၢ်ဖီၣ်ဒီးကဟံးန့ၢ်ဝဲတၢ်ဘံၣ်တၢ်ဘၢတၢ်လီၢ်ဖဲလဲၣ်ဖဲလဲၣ်ဖဲလဲၣ်န့ၣ် အဝဲသ့ၣ်သ့ၣ်ညါထွဲဝဲဒီးဟံးန့ၢ်ဝဲတၢ်ဘံၣ်တၢ်ဘၢခဲလၢာ်လီၤ. ဒ်သိးသုတစဲၤခံလၢပယီၤအလီၢ်ခံတဂ့ၤန့ၣ် သုကဘၣ်ဟံးန့ၢ်ဆိဝဲဒၣ်တၢ်ဘံၣ်တၢ်ဘၢ သုနီၣ်ဂံၢ်နီၣ်ဒွးမ့ၢ်စှၤတခီန့ၣ် သုကဘၣ်ဟံးန့ၢ်တၢ်ဘံၣ်တၢ်ဘၢလၢကၠီၤကုၢ်တခီန့ၣ်လီၤ. သုကဘၣ်ဆီလီၤကရၢတုာ် ဒ်သိးဒီးတၢ်ဘံၣ်တၢ်ဘၢဒီးပဟီၣ်ကဝီၤကလဲၤထီၣ်ဝဲဒၣ်အဂီၢ်န့ၣ် သုကဘၣ်မၤဒ်န့ၣ်လီၤ. အဃိန့ၣ်မ့ၢ်ဒၣ်သုးခိၣ်သးမံညီၤဖိအတၢ်ဟ့ၣ်ကူၣ်ဟ့ၣ်ဖးသုန့ၣ်လီၤ. ဒီးတဘျီဃီလၢဒၣ် ဒီးတဘျီဃီလၢပယီၤအကဘီယူၤဟဲန့ၣ် သုပဲာ်ထံနီၤဖးဘၣ်စ့ၢ်ကီးန့ၣ်လီၤ. အဃိန့ၣ်ကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ မ့ၢ်ကဟဲမၤဒ်လဲၣ်ဒ်လဲၣ်ဒ်န့ၣ် ကရၢသုပဲာ်ထံနီၤဖးဘၣ်စ့ၢ်ကီးန့ၣ်လီၤ. ဒီးလၢတနံၤညါအံၤန့ၣ် တၢ်ကစီၣ်လၢကီၢ်ရ့ၣ်ဘျံးဒဝဲၢ်သုးက့လွံၢ်ဟီၣ်ကဝီၤန့ၣ်အိၣ်ဒၣ်ပှဲၤအံၤန့ၣ်လီၤ. မ့ၢ်ဒၣ်တၢ်ဒုးသ့ၣ်ညါဆိဘၣ်ထံဖိကီၢ်ဖိဒီးကမျၢၢ်ဒ်န့ၣ်လီၤ. တၢ်ဘျုးလီၤ. ထံၣ်လိာ်က့ၤသးလၢခံတဆၢကဒီး.